အဆိကစံးယဲ မ်ယွၤဒီးယ့ၣ်ၡူးခရံာ်အဘျုးအဖှိၣ်တၢ်ဆိၣ်ဂ့ၤအါ ကလီၤဘၣ်လၢယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးအလိၤန့ၣ်တက့ၢ်. လၢမုၢ်ဂီၤနၣ်ရံၣ်အံၤ ယဃုထၢထီၣ်လံာ်စီဆှံတဆၢ, ဒီးယကဖးဖျါထီၣ်ဖဲမးသဲ အဆၢဒိၣ် 26 အဆၢဖိ 36, တုၤနုၤတဘျီ ယ့ၣ်ၡူးလဲၤဒီးအဝဲသ့ၣ်ဆူအလီၢ် ကိးဝဲလၢက့ၤသစ့မနၤ, ဒီးစံးဘၣ်အပျဲၢ်အဘီၣ်, ဆ့ၣ်နီၤသုဝဲဖဲအံၤ တုၤယလဲၤဘါထုကဖၣ်တၢ်လၢဘၣ်န့ၣ်တက့ၢ်. ပမ့ၢ်ကွၢ်က့ၤ လံာ်စီဆှံတဆၢအံၤအဖီခိၣ်န့ၣ် ပထံၣ်ဘၣ်လၢကစၢ်ခရံာ်အနီၢ်ကစၢ်ဒၣ်ဝဲ ဒီးအပျဲၢ်အဘီၣ်သ့ၣ်တဖၣ် လဲၤဝဲဒၣ်လၢတၢ်လီၢ်တတီၤ ကိးဝဲဒၣ်လၢက့ၤသစ့မနၤ, ဒီးတဲဘၣ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်လၢ ကအိၣ်ဝဲဒၣ်လၢတၢ်လီၢ်ဖဲန့ၣ် ဒီးအဝဲလဲၤဒၣ်လၢဘၣ်ခီလၢတၢ်ထုကဖၣ်အဂီၢ်စ့ၢ်ကီးန့ၣ်လီၤ. ဒီးပကထံၣ်ဘၣ်လၢ ကစၢ်ခရံာ်လၢပစူၢ်က့ၤနာ်က့ၤအီၤ, ယွၤလၢပဘါအီၤတဂၤအဖိခွါယ့ၣ်ၡူးခရံာ်, အဝဲအတၢ်အိၣ်မူအပူၤန့ၣ် ပထံၣ်ဘၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, တၢ်လ့ပစီ, တၢ်မၤကွၢ်သ့ၣ်တဖၣ်, ဘၣ်ဆၣ်သနာ်က့ အဝဲအတၢ်အိၣ်မူပူၤန့ၣ် မၤနၢၤဝဲဒၣ် တၢ်ဘၣ်ကွၢ်ဆၢၣ်မဲာ် ဒီးမၤနၢၤဝဲဒၣ်စ့ၢ်ကီးတၢ်လ့ပစီသ့ၣ်တဖၣ်, ဘၣ်မနုၤအဃိသတးအဝဲဘၣ်မၤနၢၤတၢ်ဒ်အံၤလဲၣ်န့ၣ် အဝဲအတၢ်အိၣ်မူန့ၣ် ဆီလီၤဝဲဒၣ်လၢတၢ်ထုကဖၣ်, အိၣ်ဒီးတၢ်ထုကဖၣ်အဃိသတးဒီး အဝဲမ့ၢ်ပှၤတဂၤလၢအမၤနၢၤတၢ်လၢအတၢ်အိၣ်မူအတၢ်လဲၤခီဖျိအပူၤန့ၣ်လီၤ. အဃိသတးဒီးလၢမုၢ်ဂီၤနၣ်ရံၣ်အံၤ ဘၣ်ထွဲဒီးပလံာ်စီဆှံ လၢမးသဲအဆၢဒိၣ် 26 အဆၢဖိ 36 ဝဲအံၤအပူၤန့ၣ် ယအဲၣ်ဒိးမၤလိတၢ်ဂ့ၢ်လၢအမ့ၢ်ဝဲဒၣ် ခရံာ်ဘါထုကဖၣ်တၢ်ဒ်လဲၣ်. ခရံာ်ဘါထုကဖၣ်တၢ်ဒ်လဲၣ်. ပမ့ၢ်ကွၢ်က့ၤဖဲလၢမးသဲအဆၢဒိၣ် 26 အဆၢဖိ 36 တုၤလၢ 46 ဖဲအံၤန့ၣ် ပမ့ၢ်ဖးကွၢ်န့ၣ် ပကထံၣ်ဘၣ်လၢကစၢ်ခရံာ် ဒီးအပျဲၢ်အဘီၣ်သ့ၣ်တဖၣ် လဲၤဝဲဒၣ်လၢက့ၤသစ့မနၤ ဒီးတဲဘၣ်အပျဲၢ်အဘီၣ်သ့ၣ်တဖၣ်, ဆ့ၣ်နီၤဖဲအံၤတုၤလၢ ယဘါထုကဖၣ်တၢ်လၢဘၣ်န့ၣ်တက့ၢ်. ပမ့ၢ်ကွၢ်က့ၤကစၢ်ခရံာ်အနီၢ်ကစၢ်ဒၣ်ဝဲ ဃုထၢဝဲဒၣ်တၢ်လီၢ်တတီၤအံၤန့ၣ် မ့ၢ်ဒၣ်တၢ်အိၣ်တဒၢအလီၢ်, ဒီးအဝဲအိၣ်ထဲတဂၤ, ဒီးအဝဲဘါထုကဖၣ်တၢ် ဖဲလၢအဝဲဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤ, ဒီးသးလီၤဘှံးလီၤဘှါအကတီၢ်, မ့ၢ်အဂ့ၢ်ဒ်လဲၣ်န့ၣ် အဝဲကဘၣ်တၢ်ဟ့ၣ်လီၤကွံာ်အီၤ ဆူပှၤတၢ်ဒဲးဘးဖိအစုပူၤန့ၣ် အဝဲအနၣ်ရံၣ်သ့ၣ်တဖၣ်ဘူၣ်ထီၣ်ဝဲ, ဒီးအသးပူၤအိၣ်ဒီးတၢ်သူၣ်ကိၢ်သးဂီၤ တၢ်သူၣ်အူသးအူသ့ၣ်တဖၣ်, ဘၣ်ဆၣ်သနာ်က့တၢ်ဝဲအံၤန့ၣ် တမ့ၢ်လၢအဝဲကဘၣ်သံဆူၣ်သံစီၣ်, ကဘၣ်ဒိးသံအသးအဃိ အဝဲသူၣ်ကိၢ်သးဂီၤဘၣ်. မ့မ့ၢ်တခီန့ၣ် အဝဲကွၢ်လီၤဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်အံၤန့ၣ် အိၣ်ပှဲၤဒီးတၢ်အၢတၢ်သီ, မ့ၢ်ပှၤသ့ၣ်တဖၣ်လၢလူၤဖဲအသးမၤဖဲအတၢ်, ဒီးကစၢ်ခရံာ်ကဘၣ်ယိးထီၣ် အဝဲသ့ၣ်အတၢ်ဃၢသ့ၣ်တဖၣ်, အတၢ်အၢတၢ်သီသ့ၣ်တဖၣ်ဒီး ကစၢ်ခရံာ်ကဘၣ်တူၢ်သံအသး, ကဘၣ်တၢ်ဟ့ၣ်လီၤကွံာ်အီၤဝဲအံၤန့ၣ် ပကထံၣ်ဘၣ်လၢအဝဲဒ်အမ့ၢ်ပှၤကညီတဂၤအသိးန့ၣ် ကဘၣ်တူၢ်တၢ်န့ၣ် တမ့ၢ်စ့ၢ်ကီးတၢ်ညီလၢအဝဲအဂီၢ်ဘၣ်. ဘၣ်ဆၣ်သနာ်က့န့ၣ် အဝဲတဲဒၣ်ဒ်အံၤ, ယပၢ်ဧၢ, တၢ်လၢလီခီအံၤလဲၤပူၤကွံာ်ယၤမ့ၢ်သ့ဒီး မ်အလဲၤပူၤကွံာ်ယၤတက့ၢ်. လီခီဖဲအံၤန့ၣ် စီၤမၢ်ကူးအဝဲကိးဝဲဒၣ်လၢ နၣ်ရံၣ် ဒ်ပစံးတၢ်အသိး, နၣ်ရံၣ်လၢအကီအခဲဝဲအံၤန့ၣ် လဲၤပူၤကွံာ်ယၤမ့ၢ်သ့န့ၣ် မ်အလဲၤပူၤကွံာ်ယၤတက့ၢ်. ဘၣ်ဆၣ်သနာ်က့ ယ့ၣ်ၡူးခရံာ်ဒ်အမ့ၢ်ဝဲဒၣ်ယွၤအဖိခွါတဂၤအသိးန့ၣ် အဝဲလၢတၢ်ဆီၣ်လီၤသးသပှၢ်ပှၢ်အပူၤန့ၣ် အဝဲတဲဝဲဒၣ်အပၢ်, ဖဲဒၣ်ယသးတမ့ၢ်ဘၣ်, မ့ၢ်ဖဲဒၣ်နသးလီၤ. အဝဲတူၢ်လိာ်ဝဲဒၣ်အပၢ်အတၢ်သုးတၢ်ကျဲၤ, အပၢ်အတၢ်စံၣ်ညီၣ်, အပၢ်အတၢ်သုးတၢ်ကျဲၤ တၢ်ရဲၣ်တၢ်ကျဲၤခဲလၢာ်ခဲဆ့န့ၣ် အၢၣ်လီၤတူၢ်လိာ်ဝဲဒ်အပၢ်အတၢ်ဘၣ်သးအသိးစ့ၢ်ကီးန့ၣ်လီၤ. အဃိသတးဒီးပထံၣ်ဘၣ်လၢ တၢ်လဲၤခီဖျိလၢအကိၢ်အဂီၤ အဆၢကတီၢ်ဝဲအံၤန့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲဃုထၢဒၣ်တၢ်လီၢ်အိၣ်တဒၢ, ဒီးပထံၣ်ဘၣ်လၢအဝဲဘါထုကဖၣ်တၢ်သပှၢ်ပှၢ်ဆူအပၢ်ကစၢ်ယွၤအအိၣ်န့ၣ်လီၤ. အဃိသတးဒီးတၢတဘီလၢယအဲၣ်ဒိးတဲလၢတဂီၤညါအံၤန့ၣ် ကစၢ်ခရံာ်အဝဲဘါထုကဖၣ်တၢ်ထဲတဂၤဧိၤလီၤ. ကစၢ်ခရံာ်အဝဲဘါထုကဖၣ်တၢ်ထဲတဂၤဧိၤလီၤ. ပမ့ၢ်ကွၢ်က့ၤဖဲလၢမးသဲအဆၢဒိၣ် 26 အဆၢဖိ 36 ဖဲန့ၣ်န့ၣ် ပာ်ဖျါထီၣ်ဝဲဒၣ်, ဆ့ၣ်နီၤသုဝဲဖဲအံၤ တုၤယလဲၤဘါထုကဖၣ်တၢ်လၢဘၣ်န့ၣ်တက့ၢ်. ကစၢ်ခရံာ် ဒီးအပျဲၢ်အဘီၣ်သ့ၣ်တဖၣ်လဲၤဝဲဒၣ်လၢ က့ၤသ့စ့မနၤတၢ်သးအလီၢ်, ဒီးက့ၤသ့စ့မနၤ အခီပညီန့ၣ်မ့ၢ်ဝဲဒၣ် နီၢ်စံၣ်သိလီၤ. ဖဲန့ၣ်ပကထံၣ်ဘၣ်ဝဲဒၣ် သ့ၣ်စၤယံးအဟီၣ်ကဝီၤအိၣ်ဝဲဒၣ်, ဒီးပထံၣ်ဘၣ်လၢကျဲသရ့ၣ်လၢအလဲၤဆူဘ့ၤသနံသဝီ, တုၤလၢမုၢ်မဆါတနံၤအံၤန့ၣ် တၢ်သ့ၣ်ညါဝဲဒၣ်လၢ သ့ၣ်စၤယံးအထူၣ်လၢအသးပှၢ်သ့ၣ်တဖၣ်အိၣ်ဝဲဒၣ်. အဃိသတးဒီးကစၢ်ခရံာ်အဝဲနီၢ်ကစၢ်ဒၣ်ဝဲ ဃုထၢဒၣ်တၢ်လီၢ်ဝဲန့ၣ် မ့ၢ်တၢ်လီၢ်တဒၢ တကးဒံးဘၣ် တၢ်မူၤတၢ်ဘိသ့ၣ်တဖၣ်အိၣ်ဝဲ, ဒီးပထံၣ်ဘၣ်လၢ အဝဲတလဲၤကီဃုာ်ဝဲဒၣ်ဒီးအပျဲၢ်အဘီၣ်သ့ၣ်တဖၣ်ဘၣ်, မ့ၢ်တခီအဝဲဒၣ်လဲၤဒၣ်ထဲတဂၤဧိၤ, ဒီးဃ့ဘါထုကဖၣ်တၢ်, ဒီးကွၢ်ထီၣ်တၢ်ဆူအပၢ်ကစၢ်ယွၤအအိၣ်န့ၣ်လီၤ. ကစၢ်ခရံာ်အဝဲ ညီနုၢ်ကတိၤတၢ်ဒီးအပၢ်ထဲတဂၤဧိၤ, ဒီးဃုထၢဒၣ်တၢ်လီၢ်တဒၢ, ဒီးလၢကစၢၢ်အလိၤသ့ၣ်တဖၣ်, အဝဲဖဲလၢအဘၣ်ကွၢ်ဆၢၣ်မဲာ်တၢ်တဘျီဘၣ်တဘျီန့ၣ် အဝဲဃုထၢတၢ်လီၢ်ဒ်န့ၣ်အသိးသ့ၣ်တဖၣ်, ဒီးကတိၤတၢ်ဆူအပၢ်အအိၣ်န့ၣ်လီၤ. အဃိသတးဒီးပမ့ၢ်ကွၢ်က့ၤ ပဘါထုကဖၣ်တၢ်ဒီးပှၤအါဂၤ ဒီးပဘါထုကဖၣ်တၢ်ထဲတဂၤဧိၤ အတၢ်လီၤဆီစ့ၢ်ကီးအိၣ်ဝဲဒၣ်န့ၣ်လီၤ. ပမ့ၢ်အိၣ်အါဒံအါဂၤ ဖဲလၢပှၤတဂၤဘါထုကဖၣ်တၢ်အခါန့ၣ် ပသ့ၣ်ညါဘၣ်လၢ တဘျီတဘျီန့ၣ် ပသးန့ၣ်ဒံဝ့ၤဒံဝီၤဖဲလၢ ပှၤဃ့ဘါထုကဖၣ်တၢ်အခါ ပတၢ်သးစၢၢ်ဆၢသ့ၣ်တဖၣ်စှၤလီၤဝဲဒၣ်န့ၣ်အိၣ်ဝဲဒၣ်. ဘၣ်ဆၣ်သနာ်က့ ဖဲလၢပအိၣ်ထဲတဂၤဒီး ပဘါထုကဖၣ်ပတဲဘၣ်ကစၢ်ယွၤလၢပတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် မ့ၢ်တၢ်ဆၢကတီၢ်တၢ်ခွဲးတၢ်ယာ်တခါလၢ ပဟ့ၣ်ပတၢ်သးစၢၢ်ဆၢဆူကစၢ်ယွၤအအိၣ်လ့ၤတုၤလ့ၤတီၤ, ဒီးပတဲဘၣ်ပတၢ်ကီတၢ်ခဲဂ့ၤဂ့ၤဘၣ်ဘၣ်န့ၣ်လီၤ. အဃိသတးဒီးပမ့ၢ်ကွၢ်က့ၤဖဲလၢ ထါအသီ 20 ပူၤန့ၣ်တဲဒၣ်ဒ်အံၤ, သုဃ့တၢ်န့ၣ်တသ့ဘၣ်, သုမ့ၢ်ဘၣ်ဖှီၣ်လၢအံးတဃာ်, သုတဲဘၣ်သုသကိးတဖၣ်, သုတၢ်ကတိၤပှဲၤလၢအနး, တၢ်လၢသုတဲပှၤဂၤတဖၣ်, သုမ့ၢ်တဲယွၤလၢမူခိၣ်ထး, အါဘျီသုသးကခုဒိၣ်မး, ဒီးသုကစံးယွၤမၤစၢၤယၤ. ပတၢ်ကီတၢ်ခဲ ပတၢ်ကိၢ်တၢ်ဂီၤ, ပတၢ်ဘၣ်ယိၣ်ဘၣ်ဘှီ, ပတၢ်ဂ့ၢ်တၢ်ကျိၤတနီၤနီၤ, ပအဲၣ်ဒိးတဲပသကိးသ့ၣ်တဖၣ်, ဘၣ်ဆၣ်သနာ်က့ ဖဲလၢပတဲအခါန့ၣ် အါစုအါဘျီန့ၣ် တၢ်လဲၤကပာ်က့ၤကပာ်ဒီး တၢ်တဒိကနၣ်န့ၣ်အိၣ်ဝဲဒၣ်, ဘၣ်ဆၣ်သနာ်က့န့ၣ် ပမ့ၢ်တဲကစၢ်ယွၤလိၤလိၤန့ၣ် အဝဲကဒိကနၣ်ပတၢ်ထုကဖၣ်, ကဒိကနၣ်ပဂ့ၢ်ပကျိၤသ့ၣ်တဖၣ်, ဒီးကစံးဆၢပှၤသပှၢ်ကတၢၢ်န့ၣ်လီၤ. ဖဲမးသဲအဆၢဒိၣ် 6 အဆၢဖိ 6 န့ၣ်, မ့မ့ၢ်နဲဒၣ်အံၤ, တုၤနဘါထုကဖၣ်တၢ်ဒီး လဲၤနုာ်လၢနဒၢးပူၤ, ဒီးကးတံာ်ဃာ်နတြဲၤ, ဒီးဘါထုကဖၣ်တၢ်လၢနပၢ်လၢအအိၣ်လၢတၢ်ခူသူၣ်န့ၣ်တက့ၢ်. ဒီးနပၢ်လၢအထံၣ်တၢ်လၢတၢ်ခူသူၣ်န့ၣ် ကဟ့ၣ်လီၤတၢ်လၢနၤလီၤ. တၢ်ခံဘီတဘီ, ကစၢ်ခရံာ်အဝဲဘါထုကဖၣ်လၢတၢ်ဆီၣ်လီၤသးနီၢ်နီၢ်အပူၤ, ကစၢ်ခရံာ်အဝဲဘါထုကဖၣ်လၢတၢ်ဆီၣ်လီၤသးနီၢ်နီၢ်အပူၤ. ပမ့ၢ်ကွၢ်က့ၤဖဲလၢမးသဲအဆၢဒိၣ် 26 အဆၢဖိ 39 န့ၣ် ပာ်ဖျါထီၣ်ဝဲဒၣ်, ဒီးတီၤလီၤအစု, ကျးလီၤအမဲာ်, ဒီးဘါထုကဖၣ်တၢ်. ပမ့ၢ်ကွၢ်က့ၤဖဲလၢမၢ်ကူးအဆၢဒိၣ် 14 အဆၢဖိ 35 အီၤန့ၣ် ပာ်ဖျါထီၣ်ဝဲဒီးဝဲဒၣ်လၢ, ဒီးထိၣ်လီၤပှီၢ်အသးလၢဟီၣ်ခိၣ်အဖီခိၣ်, ဒီးဘါထုကဖၣ်တၢ်. ဒီးဖဲလၢလံာ်လူၤကၣ်အဆၢဒိၣ် 22 အဆၢဖိ 41 န့ၣ်, ဒီးချံးလီၤအခီၣ် ဒီးဘါထုကဖၣ်တၢ်. ကစၢ်ခရံာ်ဘါထုကဖၣ်တၢ် အိၣ်ဒီးတၢ်ဆီၣ်လီၤသး, အိၣ်ဒီးတၢ်ယူးယီၣ်ပာ်ကဲအပၢ်ကစၢ်ယွၤ, ဒီးဘါထုကဖၣ်တၢ်လၢတၢ်သညူးသပှၢ်အပူၤန့ၣ်လီၤ. ကစၢ်ခရံာ်အတၢ်အိၣ်မူပာ်ဖျါထီၣ်တၢ်ဆီၣ်လီၤသး, စးထီၣ်ဖဲလၢအဝဲအိၣ်ဖျဲၣ်ထီၣ်, ဒီးလၢအတၢ်အိၣ်မူအပူၤ, လၢတၢ်ဖံးတၢ်မၤအပူၤ တုၤလီၤလၢတၢ်သံ, တၢ်ခဲလၢာ်ခဲဆ့န့ၣ် မ့ၢ်တၢ်လၢအပာ်ဖျါထီၣ်ဒၣ်တၢ်ဆီၣ်လီၤသးအပနီၣ်န့ၣ်လီၤ. အဝဲဘါထုကဖၣ်ဒၣ်လဲာ်န့ၣ် ပထံၣ်ဘၣ်လၢအိၣ်ဒီးတၢ်ဆီၣ်လီၤအသး, ဃ့ထီၣ်တၢ်ဆူအပၢ်ကစၢ်ယွၤအအိၣ်, တီၤလီၤအစု ကျးလီၤအမဲာ် ထိၣ်လီၤပှီၢ်အသး, ချံးလီၤအခီၣ်, ဒီးအိၣ်ဒီးတၢ်ထုကဖၣ်လၢတၢ်ဆီၣ်လီၤသးအပူၤန့ၣ်လီၤ. ပဝဲသ့ၣ်တဖၣ်စ့ၢ်ကီးအလီၢ်အိၣ်လၢ ပတၢ်ဃ့ထီၣ်တၢ်ဆူပၢ်ကစၢ်ယွၤအအိၣ်အခါန့ၣ် ပကဘၣ်အိၣ်ဒီးတၢ်ဆီၣ်လီၤသး, ပကဘၣ်ဟ့ၣ်တၢ်ယူးယီၣ်ဆူကစၢ်ယွၤအအိၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဖဲလၢလံာ်လူၤကၣ်အဆၢဒိၣ် 18 အဆၢဖိ 14 ဖဲန့ၣ်န့ၣ် ပာ်ဖျါထီၣ်ဝဲဒၣ်, အဂ့ၢ်ဒ်အံၤ, ကယဲၢ်ပှၤလၢအပာ်ထီၣ်ထီအသးန့ၣ် ကဘၣ်တၢ်ဆီၣ်လီၤအီၤလီၤ. ဒီးပှၤလၢအဆီၣ်လီၤအသးန့ၣ် ကဘၣ်တၢ်ပာ်ထီၣ်ထီအီၤလီၤ. ပာ်ဖျါထီၣ်ဝဲဒၣ်ပှၤဖၤရံၤၡဲတဂၤအတၢ်ထုကဖၣ်, အိၣ်ဒီးတၢ်ပာ်ထီၣ်ထီသး တဲဂ့ၢ်လီၤအသး, ဘၣ်ဆၣ်ပှၤအဂၤတဂၤလၢအမ့ၢ်ဝဲဒၣ် ပှၤဃ့သွဲတဂၤအတၢ်ထုကဖၣ်အီၤန့ၣ် တဲဝဲဒၣ်ဒ်အံၤ, တကွၢ်ထီၣ်ဒၣ်လဲာ်အမဲာ်ဆူမူခိၣ်ဘၣ်, ဒဲလီၤအသးနါပှၢ်လၢတၢ်ပီၢ်ယၢ်လီၤသး, တၢ်ဆီၣ်လီၤသးအပူၤ, ဒီးတဲဒၣ်, ယွၤဧၢ, သူၣ်ကညီၤသးကညီၤပှၤတၢ်ဒဲးဘးဖိယၤအံၤတက့ၢ်. ကစၢ်ခရံာ်နီၢ်ကစၢ်ဒၣ်ဝဲဘၣ်သူၣ်ဘၣ်သးဝဲဒၣ်လၢ ပှၤလၢအဆီၣ်လီၤအသးလၢအမ့ၢ်ပှၤဃ့သွဲတဂၤအံၤ အတၢ်ထုကဖၣ်န့ၣ်လီၤ. အဃိသတးဒီးပဝဲသ့ၣ်တဖၣ်စ့ၢ်ကီး လၢပတၢ်ဃ့ထီၣ်တၢ်ဆူ ပပၢ်ကစၢ်ယွၤအအိၣ်န့ၣ် ပကအိၣ်ဒီးတၢ်ဆီၣ်လီၤသး, ပကအိၣ်ဒီးတၢ်ပီၢ်ယၢ်လီၤသး, ဒီးပကဟ့ၣ်တၢ်ယူးယီၣ်ဆူပပၢ်ကစၢ်ယွၤအအိၣ်န့ၣ်တက့ၢ်. တၢ်သၢဘီတဘီ, ကစၢ်ခရံာ်ဘါထုကဖၣ်တၢ်သပှၢ်ပှၢ်လီၤ. ကစၢ်ခရံာ်ဘါထုကဖၣ်တၢ်သပှၢ်ပှၢ်လီၤ. ပမ့ၢ်ကွၢ်က့ၤဖဲလၢ လံာ်လူၤကၣ်အဆၢဒိၣ် 22 အဆၢဖိ 44 န့ၣ် ပာ်ဖျါထီၣ်ဝဲဒၣ်, ဒီးဘၣ်အဖှီၣ်အိၣ်ဝဲတကဲဘၣ်ဒီး ဘါထုကဖၣ်တၢ်သပှၢ်ပှၢ်န့ၣ်အလီၢ်လီၤ. ကစၢ်ခရံာ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, တၢ်ဖှီၣ်တၢ်ယာ်, အဝဲအိၣ်ထဲတဂၤတကဲဘၣ်, ဘၣ်ဂဲၤပျုၢ်ဂဲၤဆှးဒိၣ်ဒိၣ်မုၢ်မုၢ်, ဒ်ပှၤကညီတဂၤအသိးန့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘှီ ဒီးအိၣ်ဒီးတၢ်ကိၢ်တၢ်ဂီၤ, တုၤဒၣ်လဲာ်န့ၣ် လံာ်စီဆှံပာ်ဖျါထီၣ်ဒၣ်လၢ အဝဲဘါထုကဖၣ်တၢ်ဒီးအကပၢၤလီၢ်ဘၣ်မၤအသးလၢဟီၣ်ခိၣ်အလိၤ, ဒ်တၢ်သွံၣ်လီၤစီၤအဖျၢၣ်ဖးဒိၣ်တဖၣ်အသိးန့ၣ်လီၤ. အကပၢၤလီၢ်ဒိၣ်မး. အဃိသတးဒီးပထံၣ်ဘၣ် ပဝဲသ့ၣ်တဖၣ်စ့ၢ်ကီး ပအိၣ်ဒီးပဟံၣ်ဖိဃီဖိ, ဒီးပဝဲတဂၤဘၣ်တဂၤ ပတၢ်ကီတၢ်ခဲ တၢ်ဆီၣ်သနံး တၢ်ကိၢ်တၢ်ဂီၤသ့ၣ်တဖၣ် တဘျီတဘျီကနၣ်ဝဲဒိၣ်မး တုၤဒၣ်လဲာ် ပဘၣ်ဂဲၤလိာ် ဒီးပကပၢၤကနိယွၤ ပကိၢ်တၢ်ဂီၤတၢ် တုၤဒၣ်လဲာ် ပကပၢၤသ့ၣ်တဖၣ်လီၤဝဲဒၣ်ဆူၣ်ဆူၣ်, ဒီးကဲထီၣ်က့ၤတၢ်ကီတၢ်ခဲအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးလၢတၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်ကွၢ်ဆၢၣ်မဲာ်လၢတၢ်ဂဲၤလိာ်ဒိၣ်ဒိၣ်မုၢ်မုၢ်အဆၢကတီၢ်န့ၣ် ပဝဲသ့ၣ်တဖၣ် ပကဘၣ်မၤအီၤဒ်လဲၣ်န့ၣ် ပကဘၣ်ဃ့တၢ်ဆူကစၢ်ယွၤအအိၣ်သပှၢ်ပှၢ်လီၤ. ပကဘၣ်ဂဲၤလိာ်လၢတၢ်ထုကဖၣ်န့ၣ်သပှၢ်ပှၢ်လီၤ. ပမ့ၢ်ကွၢ်က့ၤဖဲလၢယၤကိာ်အဆၢဒိၣ် 5 အဆၢဖိ 16 န့ၣ်တဲဒၣ်, တၢ်ထုကဖၣ်သပှၢ်ပှၢ်မၤန့ၢ်တၢ်အါမးလီၤ. ပမ့ၢ်ကွၢ်က့ၤဖဲလၢ 1 မိၤၡ့အဆၢဒိၣ် 32 အဆၢဖိ 26 န့ၣ်, စီၤယၤကိာ်စံးဝဲဒၣ်, နမ့ၢ်တဆိၣ်ဂ့ၤဘၣ်ယၤဘၣ်ဒီး ယတပျၢ်နၤဘၣ်. ဒီးစီၤယၤကိာ်ကနိဒီးယွၤအပှၤကညီတုၤမုၢ်ဆ့ၣ်ထီၣ်, ဒီးပှၤကညီဝဲန့ၣ် ထံၣ်ဝဲဒၣ်လၢ အတၢ်တမၤဃာ်အီၤဘၣ် တပျဲကွံာ်အီၤဘၣ်အဃိသတးဒီး အဝဲထိးဝဲဒၣ်စီၤယၤကိာ်အကံၢ်ဒုၣ်အဆၢ, ထိးဝဲအဖၢမုၢ်ဒီး စီၤယၤကိာ်အကံၢ်ဒုၣ်အဆၢန့ၣ် တလံၣ်ကွံာ်ဒၣ်န့ၣ်လီၤ. ဒီးပှၤကညီန့ၣ်တဲအီၤဒ်အံၤ, ပျၢ်ယၤ, မုၢ်ဆ့ၣ်ဝါထီၣ်လံ. စီၤယၤကိာ်တဲဝဲဒၣ်ဒ်အံၤ, နမ့ၢ်တဆိၣ်ဂ့ၤဘၣ်ယၤဘၣ်ဒီး ယတပျၢ်ဘၣ်နၤဘၣ်. ခီဖျိစီၤယၤကိာ်အတၢ်ဃ့ကညးသပှၢ်ပှၢ်အဃိသတးဒီး ပှၤကညီဝဲအံၤန့ၣ် လၢခံဘၣ်ဆိၣ်ဂ့ၤဝဲဒၣ် စီၤယၤကိာ်န့ၣ်လီၤ. အဃိသတးဒီးပထံၣ်ဘၣ်လၢ ဒ်ကစၢ်ခရံာ် လၢအတၢ်ဘၣ်ကွၢ်ဆၢၣ်မဲာ်အပူၤန့ၣ် ဃ့ထုကဖၣ်သပှၢ်ပှၢ်, ဂဲၤလိာ်ဝဲသပှၢ်ပှၢ် အကပၢၤလီၢ် ယွၤလီၢ်လီၤဂာ်ဒ်တၢ်သွံၣ်အသိး, ဒီးစီၤယၤကိာ်ကနိ ဒီးပှၤကညီသပှၢ်ပှၢ် တုၤလၢတၢ်ဆိၣ်ဂ့ၤဘၣ်အီၤ, ဒီးတၢ်ဆိၣ်ဂ့ၤကဘၣ်အီၤအဂီၢ်န့ၣ် အဝဲဘၣ်တူၢ်ဆါအသးတုၤဒၣ်လဲာ် အကံၢ်ဒုၣ်အဆၢန့ၣ် ဘၣ်တလံၣ်ကွံာ်ဝဲဒၣ်န့ၣ်လီၤ. အဃိသတးဒီးပဝဲသ့ၣ်တဖၣ်စ့ၢ်ကီး လၢပတၢ်ကီတၢ်ခဲ ပတၢ်ကိၢ်တၢ်ဂီၤ တၢ်ဘၣ်ကွၢ်ဆၢၣ်မဲာ်ဒိၣ်ဒိၣ်မုၢ်မုၢ်အကတီၢ်န့ၣ် ပကဘၣ်ဂဲၤလိာ်ဒီးဘါထုကဖၣ်သပှၢ်ပှၢ် တုၤလၢပဒိးန့ၢ်ဘၣ်တၢ်စံးဆၢ, တုၤလၢပဒိးန့ၢ်ဘၣ်တၢ်ဆိၣ်ဂ့ၤ, တုၤလၢပဒိးန့ၢ်ဘၣ်တၢ်ထူၣ်ဖျဲးန့ၣ်လီၤ. တၢ်လွံၢ်ဘီတဘီလၢယအဲၣ်ဒိးတဲအီၤန့ၣ် ကစၢ်ခရံာ်ဘါထုကဖၣ်လၢတၢ်စွံကတၢၢ်အပူၤလီၤ. ကစၢ်ခရံာ်ဘါထုကဖၣ်လၢတၢ်စွံကတၢၢ်အပူၤန့ၣ်လီၤ. ပမ့ၢ်ကွၢ်က့ၤဖဲလၢမၢ်ကူးအဆၢဒိၣ် 14 အဆၢဖိ 39 န့ၣ်, ဒီးလဲၤကဒီးဝဲ, ဒီးဘါထုကဖၣ်တၢ်ဝံၤ, အဝဲဘါထုကဖၣ်တၢ်တဘျီဃီန့ၣ် တဝံၤဖဲန့ၣ်ဘၣ်. ပမ့ၢ်ကွၢ်က့ၤဖဲလၢမးသဲအဆၢဒိၣ် 26 မုၢ်န့ၣ် ပကထံၣ်ဘၣ်ကစၢ်ခရံာ်အနီၢ်ကစၢ်ဒၣ်ဝဲဘါထုကဖၣ်တၢ်အခီၣ်ထံးတဘျီ, ဒီးဖဲန့ၣ်ဟဲက့ၤကွၢ်ကဒါက့ၤဒၣ်အပျဲၢ်အဘီၣ်သ့ၣ်တဖၣ်, ဒီးထံၣ်ဝဲဒၣ်လၢအပျဲၢ်အဘီၣ်သ့ၣ်တဖၣ်န့ၣ် မံသပ့ၤဘၣ်အသး, ဒီးတဲဝဲဒၣ်စီၤပ့းတရူး, သုဆိးသီဒီးယၤတနၣ်ရံၣ်အိၣ်တကဲဘၣ်. အဝဲတၢ်လဲၤဘါထုကဖၣ်တၢ် အဆၢကတီၢ်ဟဲက့ၤကွၢ်က့ၤအပျဲၢ်အဘီၣ်သ့ၣ်တဖၣ် မံခ့မံသပ့ၤလီၤ. ဒီးတၢ်ခံဘျီတဘျီလၢအဝဲလဲၤဒီးဘါထုကဖၣ်တၢ် ဟဲက့ၤကဒါက့ၤဒီးထံၣ်ဝဲစ့ၢ်ကီးလၢအပျဲၢ်အဘီၣ်သ့ၣ်တဖၣ် မံသပ့ၤဘၣ်အသး, ဒီးဖဲပာ်ဖျါထီၣ်ဝဲဒၣ်လၢ အမဲာ်ဖံးဃၢဝဲလီၤ. ပထံၣ်ဘၣ်လၢအပျဲၢ်အဘီၣ်သ့ၣ်တဖၣ် လၢတၢ်ဆိးသီဃုာ်ဒီးကစၢ်ခရံာ်န့ၣ် အဝဲသ့ၣ်မံသပ့ၤဘၣ်အသး အမဲာ်ဖံးဃၢဝဲဒၣ် ထဲးဂံၢ်ထဲးဘါဝဲတန့ၢ်လၢၤဘၣ်. ဒီးတၢ်သၢဘျီတဘျီလၢကစၢ်ခရံာ်လဲၤဘါထုကဖၣ်ဝံၤဟဲက့ၤန့ၣ် ပထံၣ်ဘၣ်ဝဲဒၣ်လၢအပျဲၢ်အဘီၣ်သ့ၣ်တဖၣ်န့ၣ် ပထံၣ်ဘၣ်လၢနးန့ၢ်ဒံးအလီၢ်အဃိဒီး အဝဲတဲဝဲဒၣ်အပျဲၢ်အဘီၣ်တဖၣ်, အကတီၢ်လၢအအိၣ်တ့ၢ်ဒ်န့ၣ် မံဒီးအိၣ်ဘှံးတက့ၢ်. ကွၢ်ကွၢ်, နၣ်ရံၣ်ဘူးထီၣ်လံလၢပှၤကညီဖိခွါအံၤ ဘၣ်တၢ်ဟ့ၣ်လီၤကွံာ်ဆူပှၤတၢ်ဒဲးဘးဖိအစုပူၤလီၤ. အဃိသတးဒီးကစၢ်ခရံာ်အနီၢ်ကစၢ်ဒၣ်ဝဲ လၢကဘၣ်တၢ်ဟ့ၣ်လီၤကွံာ်အီၤ, ကဘၣ်ကွၢ်ဆၢၣ်မဲာ်တၢ်နးတၢ်ဖှီၣ်အကတီၢ်ဝဲအံၤန့ၣ်, အဝဲကအိၣ်ဒီးတၢ်သူၣ်အုးသးကဲၤ, ကအိၣ်ဒီးတၢ်ကိၢ်တၢ်ဂီၤဒိၣ်ဒိၣ်မုၢ်မုၢ်, ဒီးအဝဲဃ့ဘါထုကဖၣ်သပှၢ်ပှၢ် ဘၣ်ဆၣ်အပျဲၢ်အဘီၣ်သ့ၣ်တဖၣ်န့ၣ် အိၣ်မံခ့အိၣ်မံသပ့ၤ, ဆိးသီဒီးအီၤထဲတနၣ်ရံၣ်ဒိၣ်ဒၣ်လဲာ်န့ၣ် တကဲဝဲဘၣ်. အဃိသတးဒီးပမ့ၢ်ကွၢ်က့ၤဖဲလၢ မးသဲအဆၢဒိၣ် 26 အဆၢဖိ 37 န့ၣ်, ဒီးအသူၣ်အုးအသးအုးဒီးအသးလီၤဘဲမးလီၤ. ကစၢ်ခရံာ်အဝဲဘၣ်အီဝဲဒၣ်လီခီဝဲအံၤနးဒိၣ်မး ဘၣ်ဆၣ်သနာ်က့န့ၣ် အဝဲဘါထုကဖၣ်န့ၣ် တမ့ၢ်တဘျီဒီးဝံၤဘၣ်, တမ့ၢ်ခံဘျီဒီးဝံၤဘၣ်, မ့မ့ၢ်တခီ အဝဲဘါထုကဖၣ်တၢ် လၢတၢ်စွံကတုၤအပူၤ, ဘါထုကဖၣ်ဝံၤဘါထုကဖၣ်န့ၣ်လီၤ. အဃိသတးဒီး အလီၢ်အိၣ်ဒၣ်လၢပဝဲသ့ၣ်တဖၣ်စ့ၢ်ကီး ပကကွၢ်လိကစၢ်ခရံာ်နီၢ်ကစၢ်ဒၣ်ဝဲ လၢတၢ်ကိၢ်တၢ်ဂီၤ တၢ်ဘၣ်ကွၢ်ဆၢၣ်မဲာ်အကတီၢ်, ပအိၣ်ဒီးပတၢ်ကိၢ်တၢ်ဂီၤ, ဒီးပထံပကီၢ်တဘ့ၣ်အိၣ်ဒီးတၢ်ကိၢ်တၢ်ဂီၤ, အဃိသတးဒီး ပကဘၣ်ဃ့ထုကဖၣ်လၢတၢ်စွံကတုၤအပူၤန့ၣ်လီၤ. တဘျီ ယနီၢ်ကစၢ်ဒၣ်ယဲ ယလဲၤဒိးပျးယမိၢ်လၢဝ့ၢ်တီအူဖဲန့ၣ် လၢကကွဲးအမဲာ်ချံအဂီၢ်, ဒီးဖဲန့ၣ်န့ၣ် ကသံၣ်သရၣ်မုၣ်လၢအမ့ၢ်ဒၣ် Doctor တင်တင်လှ, အဝဲန့ၣ်တမ့ၢ်ပှၤစူၢ်က့ၤနာ်က့ၤယွၤဘၣ်, တစူၢ်က့ၤနာ်က့ၤကစၢ်ခရံာ်ဘၣ်, တသ့ၣ်ညါယွၤဘၣ်, ဘၣ်ဆၣ်သနာ်က့န့ၣ် အဝဲတချုးလၢအကူစါဒံး ပှၤဟဲဒိးပျးမဲာ်ချံသ့ၣ်တဖၣ်အခါန့ၣ် အဝဲလဲၤဆူအတၢ်ဘါယွၤအလီၢ်, ဒီးဖဲန့ၣ်အဝဲဘါယွၤ ရ့လိာ်အသးဒီးအကစၢ်, အကစၢ်ယွၤလၢအစူၢ်က့ၤနာ်က့ၤဝဲဝံၤဒီး အဝဲလဲၤဝဲဒၣ်ဆူ ပှၤတၢ်ကွဲးတၢ်ကၤ တၢ်ကွၢ်က့ၤပှၤဘၣ်ဆူးဘၣ်ဆါသ့ၣ်တဖၣ်အအိၣ်န့ၣ်လီၤ. အဝဲ ယထံၣ်ဘၣ်ဒီးယပလၢၢ်ဘၣ်လၢ တမ့ၢ်ပှၤစူၢ်က့ၤနာ်က့ၤတၢ်ဘၣ်, ဘၣ်ဆၣ်သနာ်က့န့ၣ် ပာ်ဝဲဒၣ်ကစၢ်ယွၤလၢနီၣ်ဂံၢ်တၢ, ဒီးဘါထုကဖၣ်တၢ်အသိး, ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, ပှၤလၢအသ့ၣ်ညါကစၢ်ယွၤ, ပှၤလၢအနာ်ခရံာ်သ့ၣ်တဖၣ် အလီၢ်အိၣ်လၢ ပကဘၣ်ဘါထုကဖၣ်တၢ်သပှၢ်ပှၢ်, ပကဘၣ်ဘါထုကဖၣ်တၢ်လၢတၢ်စွံကတုၤအပူၤန့ၣ်လီၤ. အဃိသတးဒီး ဒ်ကစၢ်ခရံာ်ဘါထုကဖၣ်သပှၢ်ပှၢ်အသိးန့ၣ် ပဝဲသ့ၣ်တဖၣ် ပကဘၣ်ဘါထုကဖၣ်သပှၢ်ပှၢ်, ပဘၣ်ဘါထုကဖၣ်လၢတၢ်သးစွံကတုၤအပူၤစ့ၢ်ကီးန့ၣ်လီၤ. တၢ်ယဲၢ်ဘီတဘီန့ၣ် ကစၢ်ခရံာ်ဘါထုကဖၣ်တၢ်အိၣ်ဒီးတၢ်ပာ်သးလၢပှၤလၢအပၢအီၤတဂၤအဖီလာ်န့ၣ်လီၤ. ကစၢ်ခရံာ်ဘါထုကဖၣ်တၢ် အိၣ်ဒီးတၢ်ပာ်သးလၢပှၤလၢအပၢအီၤတဂၤအဖီလာ်န့ၣ်လီၤ. ပမ့ၢ်ကွၢ်က့ၤဖဲလၢမးသဲအဆၢဒိၣ် 26 အဆၢဖိ 42 န့ၣ် ပာ်ဖျါထီၣ်ဝဲဒၣ်, ယပၢ်ဧၢ, တၢ်လၢလီခီအံၤ ယမ့ၢ်တအီဘၣ်ဒီး လဲၤပူၤကွံာ်ယၤမ့ၢ်တသ့ဘၣ်ဒီး, မ်အဖဲဒၣ်နသးတက့ၢ်. ဖျါလၢကစၢ်ခရံာ်အနီၢ်ကစၢ်ဒၣ်ဝဲဟ့ၣ်လီၤအသးလၢအပၢ်စုပူၤလၢလၢပှဲၤပှဲၤလၢလၢဆ့ဆ့ လၢတၢ်ဘၣ်ကွၢ်ဆၢၣ်မဲာ်တဘျီညါအံၤအပူၤန့ၣ်လီၤ. အဝဲမၤဒ်အပၢ်တၢ်ဘၣ်အသး, အဝဲတူၢ်လိာ်ဝဲဒၣ် အပၢ်အတၢ်ရဲၣ်တၢ်ကျဲၤခဲလၢာ်ခဲဆ့ဒ်အပၢ်အတၢ်ဘၣ်အသးအသိးန့ၣ်လီၤ. တဃ့ၢ်ပူၤဖျဲးအသးဘၣ်, မ့မ့ၢ်တခီဟ့ၣ်လီၤအးလီၤအတၢ်အိၣ်မူခဲလၢာ်လၢ အပၢ်ကစၢ်ယွၤအစုပူၤဒ်အပၢ်ကစၢ်ယွၤအတၢ်ဘၣ်သးအသိးန့ၣ်လီၤ. ဖဲလၢထါအသီ 334 န့ၣ်တဲဒၣ်ဒ်အံၤ, ယတၢ်အဲၣ်ယပာ်လီၤယဲ လၢနခီၣ်ထံးအံၤလၢပှဲၤ ဒီဂၤညါဟံးန့ၢ်လၢ်နဲ လီၤစိၤန့ၣ် ကဲက့ၤနပျဲၢ်. အမ့ၢ်တၢ်ဟ့ၣ်လီၤပသးလၢကစၢ်ယွၤအစုပူၤန့ၣ်လီၤ. ပဝဲသ့ၣ်တဖၣ်စ့ၢ်ကီး ပကဟ့ၣ်လီၤအးလီၤပသး လၢပှၤလၢအပၢပှၤတဂၤအစုပူၤ, ပှၤလၢအပၢပှၤန့ၣ်မ့ၢ်ဒၣ်ကစၢ်ယွၤလီၤ. ပကဟ့ၣ်လီၤပသးလၢအဝဲစုပူၤလၢလၢဆ့ဆ့န့ၣ်တက့ၢ်. ပမ့ၢ်ကွၢ်က့ၤ စိၤဆၢကတီၢ်ခဲအံၤ ပထံပကီၢ်တၢ်အိၣ်သး တၢ်ဒုးတၢ်ယၤ, တၢ်သူၣ်လီၢ်သူၣ်ကျဲ, တၢ်ဖှီၣ်တၢ်စၢ, တၢ်ဂ့ၢ်အကလုာ်ကလုာ်သ့ၣ်တဖၣ်လၢမုၢ်မဆါတနံၤညါအံၤ ကဲထီၣ်တၢ်ကိၢ်တၢ်ဂီၤလၢထံကီၢ်ဒီတဘ့ၣ်အပတီၢ်, ဒီးမိၢ်ပၢ်သ့ၣ်တဖၣ်ဘၣ်ကိၢ်ဘၣ်ဂီၤ, ဖိလံၤသူၣ်ဘီၣ်သးစၢ်သ့ၣ်တဖၣ်ဘၣ်ကိၢ်ဘၣ်ဂီၤ, ဒူဖိသဝီဖိသ့ၣ်တဖၣ် တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်အိၣ်ဒီးတၢ်ကိၢ်တၢ်ဂီၤ လၢတၢ်ဝဲအံၤအပူၤန့ၣ် တၢ်လၢပမၤအီၤသ့ကျဲအိၣ်ဝဲဒၣ်အကလုာ်ကလုာ် ဘၣ်ဆၣ်သနာ်က့န့ၣ် တၢ်လၢပမၤအီၤအကျါတခါန့ၣ်မ့ၢ်ဝဲဒၣ် တၢ်ထုကဖၣ်လီၤန့ၣ် ပဝဲသ့ၣ်တဖၣ် ပနာ်သပှၢ်ကတၢၢ်န့ၣ်လီၤ. အဃိသတးဒီးလၢတၢ်ထုကဖၣ်အကျါန့ၣ် ပနၢ်ဟူဘၣ်တၢ်ထုကဖၣ်အသီၣ် လၢဘၣ်တၢ်ကိးထီၣ်အီၤ ဘၣ်တၢ်ယၢၤထီၣ်အီၤ ဘၣ်တၢ်တဲထီၣ်ဆူကစၢ်ယွၤန့ၣ် ပၢ်သးဘိယွၤဧၢ ပသုတဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤ, တၢ်သူၣ်လီၢ်သူၣ်ကျဲ, ပသုတဘၣ်ကွၢ်ဆၢၣ်မဲာ်ဒီးကျိချံမျိာ်သၣ်, ပသုတဘၣ်ကွၢ်ဆၢၣ်မဲာ်ဒီးတၢ်ဖှီၣ်တၢ်စၢ, ပဖိပလံၤသ့ၣ်တဖၣ် သုတဘၣ်ကွၢ်ဆၢၣ်မဲာ်ဒီး တၢ်ဖီၣ်ဃာ်ဟံးဃာ်တဂ့ၤ. ဒီးတနီၤနီၤတၢ်ထုကဖၣ်အသိးန့ၣ် ပနၢ်ဟူဒ်လဲၣ်န့ၣ် တၢ်မၤအသးသ့ၣ်တဖၣ်အံၤန့ၣ် မ့ၢ်ဒၣ်လီခီလၢအခးလီၤ. လီခီလၢအခးဝဲအံၤန့ၣ် မ်အလဲၤပူၤကွံာ်ပှၤတက့ၢ်. ဒီးပဝဲတနီၤနီၤလၢပဘါထုကဖၣ်န့ၣ် လီခီလၢအခးဝဲအံၤန့ၣ် လဲၤပူၤကွံာ်ပှၤမ့ၢ်သ့ဒီး မ်အလဲၤပူၤကွံာ်ပှၤတက့ၢ်. ဘၣ်ဆၣ်တမ့ၢ်ပသးဘၣ်, ဖဲဒၣ်တၢ်ဘၣ်ကစၢ်အသးလီၤ. အဃိသတးဒီး တဘျီန့ၣ် ပှၤသးစၢ်အိၣ်တဂၤ အဝဲတဲဘၣ်ယၤတၢ်ဂ့ၢ်ဖိတခါ, တဲဘၣ်ယၤတၢ်ဂ့ၢ်ဖိတခါ ဒီးတၢ်ဂ့ၢ်ဖိတခါအံၤန့ၣ် ဟဲသးဒ်အံၤလီၤ. တဘျီန့ၣ် တဲအပှၤသးစၢ်အိၣ်ဒၣ်တဖု, ပှၤသးစၢ်တဖုန့ၣ် လဲၤလီၤဝဲဒၣ်လၢဝ့ၢ်ပူၤဒီး လၢကျးဖိတဖျၢၣ်အပူၤန့ၣ် အဝဲသ့ၣ်ဆ့ၣ်နီၤသကိးဝဲ, ဆ့ၣ်နီၤသကိးဝဲဒီးဖဲန့ၣ် အဝဲသ့ၣ်ဘိလီၤဝဲဒၣ်တၢ်အထံဖိတခါ ဒ်သိးကအီဝဲအဂီၢ်န့ၣ်လီၤ. ဖဲန့ၣ်အခါန့ၣ် တၢ်အိၣ်ဖှိၣ်သရၣ်န့ၣ် လဲၤလီၤလၢဝ့ၢ်ပူၤ, လဲၤလီၤလၢဝ့ၢ်ပူၤဒီး လဲၤခီဘၣ်ဝဲဒၣ်ကျးဝဲန့ၣ် ဒီးအမဲာ်န့ၣ် လဲၤဂီၤဘၣ်ဝဲဒၣ်လၢ လဲၤကွၢ်ဘၣ်ဝဲဒၣ်လၢကျးအပူၤ, ဒီးထံၣ်ဒၣ်ပှၤသးစၢ်သ့ၣ်တဖၣ်ဒီးဖဲန့ၣ်န့ၣ် အဝဲကဘၣ်တဲတၢ်မနုၤလဲၣ်န့ၣ် တဲတဘၣ်ဘၣ်အဃိသတးဒီး တဲဒၣ်ပှၤသးစၢ်သ့ၣ်တဖၣ်, သုမၤတၢ်မနုၤလဲၣ်. ဒီးတဘျီဃီန့ၣ် လၢပှၤသးစၢ်အကျါန့ၣ် တဂၤန့ၣ် စံးထီၣ်ဝဲဒၣ်အလီခီဖိလၢမုၢ်ကအထိလီၤဃာ်ဒၣ်တၢ်အထံဖိတခါဒီး အဝဲတဲဒၣ်, လီခီအံၤလဲၤပူၤကွံာ်ယၤမ့ၢ်သ့ဒီး မ်အလဲၤပူၤကွံာ်ယၤတက့ၢ်. မုၢ်မဆါတနံၤညါအံၤ ပှၤသးစၢ်သ့ၣ်တဖၣ်အဂီၢ် လီခီလၢအခး အိၣ်ဝဲဒၣ်အါမး, တၢ်ဂ့ၢ်တၢ်ကျိၤသ့ၣ်တဖၣ်အိၣ်အါမးန့ၣ်လီၤ. ဒ်န့ၣ်အသိး ဟံၣ်ဖိဃီဖိသ့ၣ်တဖၣ်အတၢ်ဘၣ်ကွၢ်ဆၢၣ်မဲာ် လီခီလၢအခးစ့ၢ်ကီးအိၣ်ဝဲဒၣ်အါမး. ဒ်န့ၣ်အသိး ပဝဲယွၤအပှၤဂီၢ်မုၢ်သ့ၣ်တဖၣ် တၢ်ဂ့ၢ်တၢ်ကျိၤလၢလီၤဂာ်ဒ်လီခီလၢအခးလၢပတဆၢကွၢ်ဆၢၣ်မဲာ်န့ၣ် အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ဒီးလၢတၢ်ဝဲအံၤအပူၤန့ၣ် ပဝဲသ့ၣ်တဖၣ် ထဲတမံၤဧိၤပမၤသ့န့ၣ်မ့ၢ်ဒၣ်ထဲလၢတၢ်ထုကဖၣ်န့ၣ်လီၤ. ကစၢ်ခရံာ်မ့ၢ်ဝဲဒၣ် ပှၤကညီအပှၤဘါထုကဖၣ်တၢ်အဆူၣ်ကတၢၢ်တဂၤန့ၣ်လီၤ. ပမ့ၢ်ကွၢ်က့ၤဖဲလၢယိၤဟၣ်အဆၢဒိၣ် 17 အဆၢဖိ 1 တုၤလၢ 26 န့ၣ် ပကထံၣ်ဘၣ်ကစၢ်ခရံာ်အဝဲဃ့တၢ်လၢပှၤဟီၣ်ခိၣ်ဖိသ့ၣ်တဖၣ်အဂီၢ် လၢအပၢ်ကစၢ်ယွၤအအိၣ်န့ၣ်လီၤ. အဝဲသိၣ်လိပှၤလၢပကဘၣ်ဘါထုကဖၣ်အသိးန့ၣ် အနီၢ်ကစၢ်ဒၣ်ဝဲဒၣ်လဲာ်န့ၣ် ဘါထုကဖၣ်နဲၣ်လိပှၤစ့ၢ်ကီးန့ၣ်လီၤ. အဃိသတးဒီး လၢတဂီၤညါအံၤ လၢတၢ်ဂ့ၢ်လၢပမၤလိအီၤန့ၣ် ခရံာ်ဘါထုကဖၣ်တၢ်ဒ်လဲၣ်, ခရံာ်ဘါထုကဖၣ်တၢ်ဒ်လဲၣ်, ကစၢ်ခရံာ်အနီၢ်ကစၢ်ဒၣ်ဝဲ ဘါထုကဖၣ်ယူၤန့ၢ်ပှၤတၢ်ထဲတဂၤဧိၤ, အဝဲဟ့ၣ်ဆၢဟ့ၣ်ကတီၢ်လၢတၢ်လီၢ်တဒၢ ဒီးကတိၤတၢ်လၢအပၢ်အအိၣ်န့ၣ်လီၤ. ခံခါတခါန့ၣ် အဝဲဘါထုကဖၣ်တၢ်လၢတၢ်ဆီၣ်လီၤသးနီၢ်နီၢ်အပူၤန့ၣ်လီၤ. ဒီးသၢခါတခါန့ၣ် အဝဲဘါထုကဖၣ်တၢ်သပှၢ်ပှၢ်လီၤ. ဒီးလွံၢ်ဘီတဘီန့ၣ် အဝဲဘါထုကဖၣ်လၢတၢ်စွံကတုၤအပူၤန့ၣ်လီၤ. ဒီးယဲၢ်ဘီတဘီန့ၣ် အဝဲအိၣ်ဒီးတၢ်ပာ်သးလၢပှၤလၢအပၢအီၤ လၢအမ့ၢ်အပၢ်ကစၢ်ယွၤတဂၤအဖီလာ်န့ၣ်လီၤ. အဃိသတးဒီးပဝဲကိးဂၤဒဲးစ့ၢ်ကီး ဒ်ခရံာ်နဲၣ်လိပှၤအသိး ပကဘါထုကဖၣ်တၢ်, ပဟ့ၣ်တၢ်ဆၢကတီၢ်ထဲတဂၤဧိၤ, ပကဘါထုကဖၣ်တၢ်, ဘါထုကဖၣ်တၢ်အခါ ပကအိၣ်ဒီးတၢ်ဆီၣ်လီၤသး ပကအိၣ်ဒီးတၢ်ထုကဖၣ်သပှၢ်ပှၢ်, ဒီးပကအိၣ်ဒီးတၢ်ထုကဖၣ်လၢတၢ်သးစွံကတုၤအပူၤ, ဒီးပကပာ်ပသးလၢပှၤလၢအပၢပှၤလၢအမ့ၢ်ယွၤတဂၤအံၤ အဖီလာ်န့ၣ်တက့ၢ်. ဒီးကစၢ်ယွၤဆိၣ်ဂ့ၤက့ၤပဝဲကိးဂၤဒဲး, ကစံးဆၢပဝဲကိးဂၤဒဲး ပတၢ်ထုကဖၣ်ဒ်တၢ်ဘၣ်ကစၢ်ယွၤအသး, ဒီးကဆိၣ်ဂ့ၤပဝဲယွၤအပှၤမုၢ်ခဲလၢာ်န့ၣ်တက့ၢ်. မ်ကစၢ်ဆိၣ်ဂ့ၤက့ၤအကလုၢ်ကထါ, ဒီးကဆိၣ်ဂ့ၤက့ၤပဝဲကိးဂၤဒဲးန့ၣ်တက့ၢ်. တၢ်ဘျုး